တၢ်ဒုးဟီၣ်ကဝီၤတၢ်ပာ်ဖျါ သဝီဖိလၢအဃ့ၢ်ထီၣ်ဒီးအိၣ်သဒၢအသးလၢသုးက့ယဲၢ် တၢ်ဒုးဟီၣ်ကဝီၤအပူၤတဖၣ် ဖဲလါထီၣ် 6 သီ 4 လါ 2018 အိၣ်သဒၢအသးဖဲလီၢ်ဟီၣ်ကဝီၤအပူၤဖဲန့ၣ်တဘူၣ်လၢၤဘၣ်, ဒီးသုးအသးဆူတၢ်လီၢ်အဂၤတတီၤလံန့ၣ်လီၤ. ခဲအံၤဖဲစိာ်ပၢၤခိၣ်ဟီၣ်ကဝီၤခီဖျိ လၢဒုၣ်ဒါဟဲပာ်လီၤအလီၢ်အကျဲဖဲတၢ်လီၢ် ဖဲတၢ်ဖီခိၣ်အဃိ အဝဲသ့ၣ်ကွၢ်လီၤတၢ်ဖဲန့ၣ်ဖျါဝဲဒၣ်ဝးဝးန့ၣ်လီၤ. လၢတၢ်န့ၣ်အဃိ သဝီဖိအိၣ်ခူသူၣ်ဖဲဟီၣ်ကဝီၤဖဲန့ၣ်တဘူၣ်လၢၤဘၣ်န့ၣ်လီၤ. သဝီဖိတနီၤလဲၤဃ့ၢ်အိၣ်ခူသူၣ်လၢ ကဘီခံတနီၤဒီးလၢအဂၤအိၣ်စ့ၢ်ကီးန့ၣ်လီၤ. ကဘီခံစ့ၢ်ကီး ခီဖျိလၢပှၤလဲၤအိၣ်ခူသူၣ် ဖဲအဝဲသ့ၣ်သဝီအဃိ အဝဲသ့ၣ်စ့ၢ်ကီးအိၣ်ဖဲန့ၣ်တဘူၣ်လၢၤဘၣ်ဒီး သုးအသးဆူတၢ်လီၢ်အသီတနီၤန့ၣ်လီၤ. စးထီၣ်လၢ 6 သီအနံၤ ပယီၤသုးခးသံသ့ၣ်ပှၢ်မူဒါခိၣ် ဒီးသဝီဖိတဂၤ တုၤခဲအံၤတၢ်ဒုးတပာ်ပတုာ်ဒံးဘၣ်ဒီး တၢ်ဒုးကဲထီၣ်ကိးနံၤဒဲးန့ၣ်လီၤ. ခဲအံၤစီၤအိၣ်မူလၢပယီၤခးသံအီၤတဂၤအံၤ အဖိဒိၣ်ခွါခဲအံၤ လဲၤအိၣ်ဝဲဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်လီၢ် လၢကလဲၤဃုကဒါက့ၤအတံၤအစိၣ် ဘၣ်ဆၣ်ခီဖျိပယီၤသုးအိၣ်ဖဲန့ၣ်ဝးဝးအဃိ တၢ်လဲၤဃုတဘူၣ်ဒံးဘၣ်န့ၣ်လီၤ. ဖဲ 8 သီနံၤ ခီဖျိလၢတၢ်စူၤဒိၣ်အဃိ သဝီဖိတဖၣ်ထံၣ်ဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢတၢ်မံတၢ်ဂ့ၤအဂီၢ်န့ၣ်လီၤ. ဘၣ်ဆၣ် 9 သီတနံၤညါအံၤ တၢ်ဒုးပတုာ်ဝဲတစိၢ်ဖိ ခဲမုၢ်ဆ့ၣ်တၢ်ဒုးအက့ၢ်အဂီၤကဆီတလဲအသးဒ်လဲၣ်န့ၣ် ပတသ့ၣ်ညါဘၣ်. အိၣ်ဝဲဒၣ်လၢပယီၤ လၢအအၢအသီတဒူၣ်အံၤအစုပူၤလီၤ. ခီဖျိလၢဒုၣ်ဒါပယီၤသုးတဖၣ် အိၣ်ဘူးဒီးသဝီဖိတၢ်လီၢ်အဃိ ကဲထီၣ်ဝဲဒၣ်တၢ်ကီတၢ်ခဲ လၢသဝီဖိကက့ၤဟံးန့ၢ်အီၣ်ကဒါက့ၤတၢ်အီၣ်တၢ်အီ လၢကအီၣ်ဘၣ်ဝဲအဂီၢ်န့ၣ်လီၤ. ခီဖျိလၢ Karen History တၢ်ဘျုး.